လၢအဂ့ၤ ဂီၤလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ဒီးဘၣ်အိၣ်ဘၣ်စၢၤကျဲကပၤအံၤလီၤ အိၣ်ခိး ပှၤဆှၢန့ၢ်ယတၢ်တခါတတုၤကဘၣ်ဒံးဘၣ်, camera ခီၣ်ဒီးတပာ်ဘၣ် မၤတဘၣ်ဘၣ် ဖဲတၢ်အိၣ်သးန့ၣ်လီၤ. စံးဘျုးဒီပုၢ်ဝဲၢ် ကိးဒံကိးဂၤဒဲး လၢအဟ့ၣ်ဂံၢ်ဘါယၤ ဒီးပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အအါန့ၣ်လီၤ. တၢ်ထံတၢ်တီအယွၤ တၢ်ထံတၢ်တီလၢဒီပုၢ်ဝဲၢ်စူၢ်ဝဲနၤဝဲသ့ၣ်တဖၣ် ကမၤပှဲၤ ဒီးကကဟုကယာ် ပှဲၤဒီးတၢ်အီၣ်ကုၢ်အီၣ်ပှဲၤ အဝဲမ့ၢ်တၢ်ဆၢဂ့ၤအဆိန့ၣ်လီၤ. အိၣ်ဒီးတၢ်ကစီၣ်လၢ ข่าวสด တခါန့ၣ် တၢ်တခါန့ၣ် ပကတဲဒ်လဲၣ် တနံၤညါအံၤလီၤ ပာ်လီၤဝဲဒၣ် ဒီးတၢ်လီၤဆီက့ၤနၤ ပှၤထံပှၤကီၢ်လၢအလဲၤထီၣ်လဲၤထီဒ်သိး ယ့ၤပူၤအကီၢ်ဖုၣ်ခီၣ်ကီၢ်နီၤ အဝဲသ့ၣ်အိၣ်ဒီးတၢ်လဲၤထီၣ်လဲၤထီဒိၣ်မး တကြၢးလၢတၢ်ကဲထီၣ်သးဒ်အံၤဘၣ်. သနာ်က့န့ၣ် တၢ်ကစီၣ်ကွဲးဝဲဒၣ်လၢ ယ့ၤပူၤဖုၣ်ခီၣ်မုၣ်တဂၤမး အဝဲကလဲၤဟးလၢ Taiwan အကီၢ် မ့ၢ်တၢ်ဟးလိာ်ကွဲတၢကတၢၢ်တဘျီလၢအတၢ်အိၣ်မူပူၤ မၤကဒီးဝဲလံနၤ ကီၢ်တခါခီကဆီ အအံၤတခါခီပှၤဟးလိာ်ကွဲမုၣ်တဂၤနီၤ အဝဲန့ၣ်ဖုၣ်ခီၣ်မုၣ်တဂၤ ဒီးအဝဲဒၣ်န့ၣ် အတၢ်ရဲၣ်တၢ်ကျဲၤအတၢ်လဲၤဟးလိာ်ခိၣ်လိာ်ကွဲန့ၣ် အဝဲ plan လီၤဝဲဒၣ်န့ၣ် သံကွၢ်ဝဲဒၣ်လၢ AI တၢ်ခါန့ၣ် AI န့ၣ် မ့ၢ်တၢ်လၢကၠီၣ်တဲၣ်သူတၢ်ကတိၤကိးဝဲ အချရိယ မ့ၢ်တၢ်လီၤဆီလီၤလိၣ်လီၤလး လၢ AI အခိၣ်နူာ်န့ၣ် ဒွးန့ၢ်နၤ ရဲၣ်ကျဲၤန့ၢ်နၤခဲလၢာ်ခဲဆ့. အဃိသတးန့ၣ် အဝဲတၢ် plan တခါအံၤန့ၣ် plan trip အတၢ်ဟးလိာ်ကွဲတခါအံၤန့ၣ် အဝဲအးလီၤဝဲဒၣ်လၢ AI အစုပူၤတဲဝဲဒၣ်နီၤ မၢဝဲဒၣ်တၢ်ရဲၣ်ကျဲၤန့ၢ်အတၢ် plan န့ၣ်လီၤ. ဒီး အဝဲဒၣ်မၤဝဲဒ်လဲၣ်န့ၣ် တဲဝဲဒၣ် အဘူးကဟီၣ်ဘၣ်မၤအသးဃီ တဲဝဲဒၣ် ဒိးထီၣ်ကဘီယူၤကလဲၤဟးလၢ Taiwan ဒီး ကဘီယူၤကၠီလီၤဃီဘျီ အိၣ်ကးလၢ ဖုၣ်ခီၣ်ကီၢ်ဒံးလီၢ်လီၢ်ဒီး အတၢ်တလဲၤတက့ၤနီတပူၤ, အတၢ်လဲၤဒုးကလဲၤအသးနီၤ, ဘၣ်ဆၣ်သနာ်က့ တုၤလၢကဘီယူၤကၠီလီၤဘျီ ကွၢ်ဝဲဒၣ်ဒီး ဖုၣ်ခီၣ်ကီၢ်ဒံးလီၢ်လီၢ်, အဃိသတးန့ၣ် ကဟီၣ်ဘၣ်မၤသးလီၤ တဲဝဲဒၣ်နီၤ, အဝဲ post လီၤဝဲဒၣ် ဒီးပှၤဟဲဟ့ၣ်ဂံၢ်ဘါ comment ဒီဒူၣ်ဒီထၢန့ၣ်လီၤ. ဘၣ်ဆၣ်အနီၢ်ကစၢ်ဒၣ်ဝဲတဲဝဲဒၣ် နာ်က့ဒုးတလိၣ်ဘၣ်နီၤ, အဝဲဒၣ်အံၤ တၢ်ကစီၣ်တခါအံၤလၢပှၤ post လီၤဝဲတဘျီဃီန့ၣ် ကဲထီၣ်ဝဲဒၣ် တၢ်ကစီၣ်လၢအမံၤဒိၣ်သၣ်တုၤစ့ၢ်ကီးလၢ viral လၢ online အပူၤ online အဖီခိၣ်န့ၣ်လီၤ. တဲဝဲဒၣ်နီၤ သးသူအီၤဝဲဒၣ် ChatGPT အါတလၢအဃိ အခီပညီအတၢ်အိၣ်မူခဲလၢာ်ခဲဆ့အးလီၤဝဲဒၣ်လၢ technology အစုပူၤလီၤ. အဃိန့ၣ် တဆိကမိၣ်လၢၤဝဲဘၣ် မၢဝဲတၢ်ရဲၣ်တၢ်ကျဲၤန့ၢ်အီၤ, ဒီးဖဲလၢအဟးအခါန့ၣ် အဝဲကတူၢ်ဝဲကကွၢ်ဝဲက interested ဝဲထဲလၢအ phone ဖျၢၣ်ပူၤ, ထဲလၢ app သ့ၣ်တဖၣ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့ အခီပညီန့ၣ် ပသ့ၣ်ညါလီၤက့ၤ အကစၢ်သးလီၤလၢ အလဲၤတတုၤက့ၤတတုၤနီတပူၤဘၣ် ကလဲၤဟးလၢ Taiwan ဒီးလဲၤတတုၤ, အဃိသတးန့ၣ် လၢတၢ်ဂ့ၢ်ဒ်လဲၣ်အဃိလဲၣ်န့ၣ် အကစၢ်ပာ်ဖျါထီၣ်ဝဲဒၣ်လၢတဲဝဲဒၣ်သးပှ့ၤကမၣ်ဘၣ်ကဘီယူၤအလဲၤမး, ဒီးကဲကးဝဲဒၣ်လၢသးကစၢ်အကီၢ်တဘ့ၣ်လီၢ်လီၢ်အံၤန့ၣ်လီၤ. အဃိသတးန့ၣ် သးငီငါတကဲဒီးတဲဝဲဒၣ် သးသ့ၣ်ညါလီၤက့ၤသးသးလၢသးမ့ၢ်ပှၤငီငါဖိတဂၤန့ၣ်လီၤ. တဲဝဲဒၣ်သးပှၤတကျၢၤတကျံတၢ်ဘၣ်, ဒီးလီၤဟီၣ်ကၠီလီၤမဲာ်ဆှးဘၣ်သးဒိၣ်မးန့ၣ်လီၤ. ဒီးတုၤလၢအဝဲသူအီၤ ChatGPT ဝံၤတဘျီန့ၣ် အဝဲအုၣ်သးယါန့ၣ်, ဒီးတတဲစ့ၢ်ကီးဝဲဒၣ်လၢ app တခါအံၤတဂ့ၤဘၣ်တမ့ၢ်ဘၣ်, အဝဲဒၣ်လိၣ်ဝဲဒၣ်လၢအကစၢ်နီၤ, တုၤလၢနကွၢ်ဖိအါတလၢဘျီန့ၣ် နကွဲတၢ်ဂ့ၢ်တၢ်ကျိၤန့ၣ် နခိၣ်နူာ်န့ၣ် အကနီၤဖးသးခံခါသၢခါတသ့ဘၣ်. အဲၣ်ဒိးတဲဝဲဒၣ်ဒ်န့ၣ်နီၤ, က့ၤစံၣ်လီၤကးဝဲဒၣ်လၢ ကဘီယူၤကြီလၢ မတ်စုယါမး လၢတၢ်လီၢ်တၢ်ကျဲကီၢ်ရ့ၣ်တခီန့ၣ် အ့ဟံမဲၣ် တဲဝဲဒၣ်နီၤ, ဒီးအဝဲစံၣ်လီၤဖဲန့ၣ်ဒီး ကဘၣ်ဟးလိာ်ကွဲက့ၤဝဲဖဲ အ့ဟံမဲၣ် တၢ်လီၢ်တၢ်ကျဲန့ၣ်လီၤ. ဒီးအဝဲဒၣ် ဟ့ၣ်ဂံၢ်ဘါလီၤက့ၤအနီၢ်ကစၢ်ဒၣ်ဝဲအသးလၢ ယကဟးလိာ်ကွဲက့ၤဖဲ ယကစၢ်ထံယကစၢ်ကီၢ်ပူၤ, ယကဟးအီၣ်ဝံၣ်တၢ်အီၣ်လၢအမ့ၢ်ကပၢ်တၢ်အီၣ်ဒီး ယကဟးပလၢၢ်ဘၣ်က့ၤဝဲဒၣ် လုၢ်လၢ်ထူသနူသ့ၣ်တဖၣ်လၢအအိၣ်တ့ၢ်ဒံးလၢကပၢ်အကီၢ်ပူၤသ့ၣ်တဖၣ်န့ၣ်လီၤ. ဒီးပှၤဟဲ comment အီၤန့ၣ် ပှၤတဲအီၤဘၣ်မတၤဒ်လဲၣ်, တၢ်လၢကဘီယူၤကြီလၢ နကလဲၤဝဲနုာ်ဃီန့ၣ် အတၢ်တဒ်သိးတတီၤတီၤနီၤ, တၢ်စဲးကွၢ်န passport ရၤ စဲးကွၢ်န visa ကဘၣ်လီၤဆီဝဲဒၣ်တစဲးဖိ, အဃိသတးန့ၣ် တကြၢးလၢအကမၣ်က့ဘၣ် ပျၢ်လဲၣ်, ပှၤတနီၤနီၤဟဲ comment အီၤဒ်န့ၣ်, ဘၣ်ဆၣ်တနီၤနီၤန့ၣ် ဟဲဟ့ၣ်ဂံၢ်ဘါအီၤ, တမ့ၢ်ထဲပှၤဖုၣ်ခီၣ်ဖိဘၣ် တဲဝဲဒၣ်နီၤ, ပှၤ Taiwan ဖိနာ်က့ တၢ်ကဲထီၣ်သးဒီးအီၤဒ်အံၤ အိၣ်ဝဲဒၣ် တဘျုးဂၤညါန့ၣ်လီၤ. အဃိန့ၣ်သးဆံးတဂ့ၤ တၢ်တဲအီၤနီၤ လၢခံတဘျီဒီးဟဲဟး ပှၤ Taiwan သ့ၣ်တဖၣ် comment အီၤန့ၣ်လီၤ. အဃိသတးန့ၣ် ပကတဲဒ်လဲၣ် အဝဲကစၢ်အုၣ်သးဒီးပာ်ဖျါထီၣ်က့ၤဝဲဒၣ် လၢသးလဲၤတၢ်ဝဲအံၤ သးကလဲၤဟးလၢ Taiwan ဒီးက့ၤဘၣ်က့ၤဝဲဒၣ်လၢသးကစၢ်အကီၢ် သးကစၢ်အဟီၣ်ကဝီၤန့ၣ်လီၤ တဲဝဲဒၣ်နီၤ. အဝဲဒၣ်န့ၣ် တဲဝဲဒၣ်မ့ၢ်ဝဲဒၣ်တၢ်လဲၤခီဖျိလၢသးသးပ့ၤနီၣ်အီၤတသ့ဘၣ်နီတဘျီဘၣ်နီၤ. ဖုခီမုၢ်တဂၤတဲဝဲဒ်န့ၣ် ဒီးကစၢ်န့ၣ်တဲလီၤသးလၢသးငီၢ်ငၢ် အီပီဒိၣ်တလၢ ခီဖျိလၢသးကွၢ်ဝဲဒၣ်ထဲ phone အဃိသတးန့ၣ် သးတသိအီၣ်ခိၣ်နူာ်လၢကကၠီၣ်မဲာ်ကၠီၣ်နါဒီး ကစၢ်ကဆၢတဲာ်လၢနီၢ်ကစၢ်န့ၣ်တအိၣ်ဘၣ်. ဆၢသၢဝဲဒၣ် technology အါတလၢအဃိသတးန့ၣ်နီၤ ခိၣ်နူာ်လၢတၢ်တ့လီၤပာ်လီၤန့ၢ်သးဒၣ်ဝဲဒၣ်န့ၣ် အတမၤတၢ်လၢၤဘၣ်. အကမ့ၢ်ကဒၣ်ယဲၢ်နီၤ ကွၢ်ပှၤတနီၤနီၤ တူတူ โทรศัพท์ န့ၣ် တဲတၢ်ဒီး သနာ်က့ အတနၢ်ဟူဝဲ အနၢ်ဟူဝဲနာ်က့ တၢ်တဝၢ်လၢနၢ်ပူၤဘၣ် ခိၣ်နူာ်တဖီၣ်ဃာ်နတၢ်သံကွၢ်နတၢ်စံးဆၢဘၣ်န့ၣ် နတၢ်ကတိၤဘၣ်န့ၣ် အဝဲတစံးဆၢနၤဘၣ် ဖျါဒ်သိးတနၢ်ဟူဝဲဘၣ်. အဝဲဒၣ်န့ၣ်ကဲထီၣ်သးသ့နီၤ အါစုအါဘျီ ဖိလံၤတနီၤနီၤလိာ်ကွဲထဲ game လဲၤလဲၤ တနီၣ်ဖးလံနီၣ်ဖးလဲၢ်ဘၣ်အိၣ်က့ၤ ယဲဒၣ်ယဖိန့ၣ် ယပြဲးန့ၣ်ပြဲးတန့ၢ်ဘၣ်နၤ တၢ်အစိၤဒီးအစိၤဒၣ်ဝဲ မၤဒၣ်ဝဲ အဃိသတးန့ၣ် မ့ၢ်တၢ်တခါလၢ technology န့ၣ် မ့ၢ်တၢ်လၢအဂ့ၤန့ၣ်လီၤ. ဘၣ်ဆၣ်ပမ့ၢ်ကွဲအါတလၢ ပသူအါတလၢ ကွဲဒီနံၤကွဲဒီနၤန့ၣ် တၢ်မၤလၢကါဃၢၤလၢပကသူအီၣ်က့ၤ ပတၢ်ဆိကမိၣ် ပတၢ်ကူၣ်ထီၣ်ဖးလီၤန့ၣ် အကလီၤတထြုးဝဲဒၣ်သ့ဝဲဒၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.